ခဲအံၤ ပကဖးဒိကနၣ်လံာ်စီဆှံခံတီၤလၢပသရၣ်မုၣ်လၢကဟ့ၣ်ပှၤတၢ်ကစီၣ်ဃုထၢဝဲခံတီၤန့ၣ်လီၤ. တၢတတီၤန့ၣ် ဖျါဝဲ 2 တံၤမသ့း အဆၢဒိၣ် 2 အဆၢဖိ 15, 2 တံၤမသ့း အဆၢဒိၣ် 2 အဆၢဖိ 15, ကျဲးစၢးကဲထီၣ်လၢပှၤဘၣ်ယွၤအသး, ပှၤမၤတၢ်ဖိလၢအမဲာ်ဆှးအလီၢ်တအိၣ်ဘၣ်, ပှၤနီၤဖးတၢ်မ့ၢ်တၢ်တီအကလုၢ်ကထါအဆၢတီတီလိၤလိၤန့ၣ်လီၤ. ကျဲးစၢးကဲထီၣ်လၢပှၤဘၣ်ယွၤအသး, ပှၤမၤတၢ်ဖိလၢအမဲာ်ဆှးအလီၢ်တအိၣ်ဘၣ်, ပှၤနီၤဖးတၢ်မ့ၢ်တၢ်တီအကလုၢ်အကထါအဆၢတီတီလိၤလိၤန့ၣ်လီၤ. ခံတီၤတတီၤဖျါဖဲ ထါစံးထီၣ်ပတြၢၤယုၢ် 71 အဆၢဖိ 16, ထါစံးထီၣ်ပတြၢၤယုၢ် 71 အဆၢဖိ 16, ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ယကစံးလၢနတၢ်တီတၢ်လိၤထဲနဝဲအိၣ်လီၤ. ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ယကစံးလၢနတၢ်တီတၢ်လိၤထဲနဝဲအိၣ်လီၤ. ခဲအံၤလၢပဝဲခဲလၢာ် ပှၤလၢကဟ့ၣ်ပှၤနီၢ်သးတၢ်ကစီၣ်န့ၣ် ကမ့ၢ်ဝဲပသရၣ်မုၣ် Doctor လါမ့ၤဖီန့ၣ်လီၤ. သရၣ်မုၣ်န့ၣ်မ့ၢ်ပှၤလၢအသိၣ်လိတၢ်လၢ KBTS လၢဘၣ်ဃးဒီးကိၣ်လၤဝါကျိာ်ဒီးပှၤကညီကျိာ်န့ၣ်လီၤ. ဒီးတၢ်ဆၢကတီၢ်လၢအိၣ်တ့ၢ်တဖၣ်န့ၣ် ပဟ့ၣ်လီၤလၢသရၣ်မုၣ်အစုပူၤလၢလၢဆ့ဆ့န့ၣ်လီၤ. စံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်နီၢ်မး လၢပထံၣ်လိာ်ဘၣ်ပသး ဒီးစံးဘျုးဘၣ်စ့ၢ်ကီး မိၢ်ပၢ်ဒီပုၢ်ဒီဝဲၢ် ပှၤဘၣ်မူဘၣ်ဒါသ့ၣ်တဖၣ်လၢ ကွဲဃီၤယၤ ဒ်သိးယကဟဲရ့လိာ်မုာ်လိာ်ဘၣ်သးဒီးမိၢ်တၢ်အိၣ်ဖှိၣ်တဖုအဃိန့ၣ်လီၤ. ဖဲကလံာ်စီဆှံတဆၢန့ၣ်တဲဝဲဒၣ် ကျဲးစၢးကဲထီၣ်လၢပှၤဘၣ်ယွၤသး, ပှၤမၤတၢ်ဖိလၢမဲာ်ဆှးအလီၢ်တအိၣ်ဘၣ်, ပှၤနီၤဖးတၢ်မ့ၢ်တၢ်တီအကလုၢ်အကထါအဆၢတီတီလိၤလိၤန့ၣ်တက့ၢ်. လံာ်စီဆှံဖိဝဲအံၤန့ၣ် ဟ့ၣ်ဂံၢ်ဟ့ၣ်ဘါပှၤလၢ ပကဘၣ်ကျဲးစၢးအိၣ်မူဒ်တၢ်ဘၣ်ကစၢ်ယွၤအသး, ဝံၤဒီးပကဘၣ်သ့ၣ်ညါဝဲဒၣ်ကစၢ်ယွၤအကလုၢ်အကထါသ့ၣ်တဖၣ်, ပဘၣ်အိၣ်မူဒ်လံာ်စီဆှံအတၢ်သိၣ်လိနဲၣ်ယုၤ နဲၣ်ဆှၢခီဖျိပှၤသ့ၣ်တဖၣ်, ဒီးခံတီၤတတီၤန့ၣ် တဲဝဲဒၣ်လၢ ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. ယကစံးလၢနတၢ်တီတၢ်လိၤထဲနဝဲအိၣ်လီၤ. ပတၢ်အိၣ်မူကိးဒံနီၢ်ဂၤဒဲး ပလဲၤတၢ်လီၤ. တနံၤဘၣ်တနံၤ တသီဘၣ်တသီ, အခဲအံၤပဟဲတုၤဃီၤဝဲဒၣ်လၢလါ March 2025, အဝဲန့ၣ်ပလဲၤတၢ်လီၤ. ခဲမုၢ်ဆ့ၣ်စ့ၢ်ကီး ပကလဲၤတၢ်လီၤ. ဖဲလၢကစၢ်ယွၤဟ့ၣ်ခွဲးဟ့ၣ်ယာ်ပှၤ ဒီးပာ်မူပှၤန့ၣ် ပကဘၣ်လဲၤတၢ်လၢသးသမူအတၢ်လဲၤကျဲန့ၣ်လီၤ. ဒီးပမ့ၢ်ကွၢ်န့ၣ်စ့ၢ်ကီး တဟါညါအံၤန့ၣ် ယထံၣ်ဘၣ်ဝဲဒၣ် သးစၢ်သ့ၣ်တဖၣ်အခွါယဲၢ် ကဲထီၣ်သးအတၢ်ဂံၢ်တၢ်ဘါ ဒီးထံၣ်ဘၣ်သးစၢ်သ့ၣ်တဖၣ်, ဒီးပနၢ်ဟူဘၣ်စ့ၢ်ကီး Sunday School ဖိသ့ၣ်တဖၣ်အတၢ်သးဝံၣ်န့ၣ် ပကနၢ်မုာ်လီၤ ကစၢ်ယွၤအတၢ်အဲၣ် ဖိသၣ်အတၢ်သးဝံၣ်, ကစၢ်ယွၤအတၢ်အဲၣ် နီၢ်သူမ့ၢ်ဂ့ၤ နီၢ်ဝါမ့ၢ်ဂ့ၤ, ဒီးအဆၢကတီၢ်တဆီတလဲဝဲဒၣ်ဘၣ်. တၢ်ဝဲန့ၣ်ပာ်ဖျါထီၣ်ဝဲဒၣ်လၢကစၢ်ယွၤန့ၣ်ပၢတၢ် ကစၢ်ယွၤပၢတၢ်ခဲလၢာ်ခဲဆ့, တချုးလၢအတ့လီၤပှၤန့ၣ် ပအိၣ်ဝဲဒၣ်လၢအဝဲအတၢ်ရဲၣ်တၢ်ကျဲၤအပူၤ, တချုးလၢအဝဲပာ်လီၤဒံးပှၤလၢဟီၣ်ခိၣ်ချၢအဆၢကတီၢ်န့ၣ် အတၢ်ကတဲာ်ကတီၤ ပမိၢ်ကမ့ၢ်မတၤလဲၣ်, ပပၢ်ကမ့ၢ်မတၤလဲၣ်, ဒီးပကမ့ၢ်မတၤလဲၣ်, အဝဲသ့ၣ်တဖၣ်န့ၣ် ကစၢ်ယွၤအတၢ်တိာ်အိၣ်ဝဲဒၣ်န့ၣ်လီၤ. ဒီးပမ့ၢ်ကွၢ်က့ၤလၢပဝဲကိးဒံနီၢ်ဂၤဒဲးန့ၣ် မ့ၢ်ယွၤအပှၤဃုထၢကိးဒံနီၢ်ဂၤဒဲးလီၤ. ဘၣ်ဆၣ်သနာ်က့ ပလီၢ်ပကျဲပသန့ၤတဒ်သိးလိာ်အသးဘၣ်. တဂၤဒီးတဂၤ, ဟံၣ်ပူၤစ့ၢ်ကီး ပမ့ၢ်ကွၢ်န့ၣ် ဟံၣ်ဖိဃီဖိ ဒူၣ်ဖိထၢဖိ မိၢ်ပၢ် ဖံဖု ဖိမုၣ်ဖိခွါ ပအိၣ်တပူၤဃီ, ဒီးဟံၣ်တဖျၢၣ်အံၤပူၤန့ၣ် ပမၤသကိးတၢ်တပူၤဃီ, ဘၣ်ဆၣ်သနာ်က့ ပမူပဒါသ့ၣ်တဖၣ် တဒ်သိးလိာ်အသးဘၣ်. မိၢ်မိၢ်အလီၢ်, ပၢ်ပၢ်အလီၢ်, ဖိမုၣ်အလီၢ်, ဖိခွါအလီၢ်, အဝဲန့ၣ်အဖီခိၣ်န့ၣ် ကစၢ်ယွၤန့ၣ် ဟ့ၣ်ပှၤအဒိလၢ ကိးဒံနီၢ်ဂၤဒဲးန့ၣ် ပဘၣ်ထွဲဒၣ်လၢဟံၣ်တဖျၢၣ်အံၤလီၤ. ဒီးပဝဲနၤယၤကိးဒံနီၢ်ဂၤဒဲး ပဘၣ်ထွဲဒၣ်လၢကစၢ်ယွၤလီၤ. ဒီးပအိၣ်ဒၣ်လၢကစၢ်ယွၤအတၢ်တိာ်လီၤ. အဃိသတးဒီး ကစၢ်ယွၤအတၢ်တိာ်အကျါန့ၣ် ကစၢ်ယွၤဃုထၢတၢ်န့ၣ် တဂၤဒီးတဂၤတဒ်သိးသ့ၣ်တဖၣ်အကျါန့ၣ် တၢတကလုာ်န့ၣ် မ့ၢ်ပှၤလဲၣ်န့ၣ် ပှၤလၢယွၤဃုထၢန့ၣ် ဃ့ၢ်ပူၤဖျဲးအသးတသ့ဘၣ်. ကစၢ်ယွၤမ့ၢ်ဃုထၢနၤလၢခိၣ်နၢ် နဃ့ၢ်ပူၤဖျဲးတသ့ဘၣ်. ကစၢ်ယွၤမ့ၢ်ဃုထၢနၤလၢနကဘၣ်မ့ၢ်ပှၤလၢအမၤစၢၤဆီၣ်ထွဲတၢ် ပဃ့ၢ်ပူၤဖျဲးတသ့ဘၣ်. စရီဘၣ်တဘၣ်ဒုး ပှၤတနီၤနီၤဒုး ကမ့ၢ်ဝဲဒၣ်လၢ born to lead အိၣ်ဖျဲၣ်ကတည်းကိုကန့ၣ် အဝဲသ့ၣ်တဖၣ်အတၤလၢ်ပာ်ဝဲဒၣ် လၢက lead ဝဲဒၣ်. စရီဖိသၣ်သ့ၣ်တဖၣ် မ့ၢ်လိာ်ကွဲတဘျီတခီၣ် ပကထံၣ်ဘၣ်ဝဲဒၣ် ဖိသၣ်ကဒဲကဒဲအကျါန့ၣ်မး မၤပှၤတနီၤနီၤန့ၣ် အဝဲန့ၣ်အသရၣ် အသကိးအရှဲဘၣ်ပိာ်အခံ အဝဲ lead ဝဲဒၣ်. ဘၣ်ဆၣ်တနီၤနီၤန့ၣ် ကိးဝဲဒၣ်လၢ train to lead ဘၣ်တၢ် train ဃာ်အီၤ, ဘၣ်တၢ်မၤယူၤအီၤ လၢအဝဲကကဲထီၣ်ဝဲဒၣ်လၢခိၣ်နၢ် အဃိ ပဝဲအဆၢကတီၢ် ပဆံးဆံးခါဒုးပဆံးဆံးခါ, ပသးစၢ်အခါပသးစၢ်, ဘၣ်ဆၣ်ပလီၢ်ပကျဲပသန့ၤဒၣ်ဝဲန့ၣ် ကစၢ်ယွၤမူဃုထဲပှၤလၢတၢ်လီၢ်တတီၤတီၤမ့ၢ်ဂ့ၤ, တၢ်တမံၤမံၤမ့ၢ်ဂ့ၤ ဃ့ပူၤဖျဲးတသ့ဘၣ်. ပမ့ၢ်ကွၢ်က့ၤန့ၣ် တၢ်ဝဲန့ၣ် စီၤယိၤနါအတၢ်အိၣ်မူ ကစၢ်ယွၤတဂၤဃုထၢစီၤယိၤနါန့ၣ် ကဘၣ်မ့ၢ်ဒၣ်စီၤယိၤနါလီၤ. စီၤယိၤနါန့ၣ်တအဲၣ်ဒိးမၤအိၣ်, ဃ့ပူၤဖျဲးအသးတအဲၣ်ဒိးမၤအိၣ်, လၢပှၤအဂၤတအိၣ်လၢၤ, ဝံအဂၤတအိၣ်လၢၤ, အဒိအဒိ, ဘၣ်ဆၣ်ကစၢ်ယွၤအဲၣ်ဒိးဒၣ်လၢ ကဘၣ်မ့ၢ်ဒၣ်စီၤယိၤနါ တကးဒံးဘၣ်အမဲာ်ညါ ဖဲန့ၣ်န့ၣ် အဝဲအဲၣ်ဒိးမၤဆူၣ်ထီၣ်စီၤယိၤနါအသးဒ်သိးလဲၣ်န့ၣ်, စီၤယိၤနါတအဲၣ်ဒိးလဲၤဝဲဒၣ်န့ၣ် ပမ့ၢ်ကွၢ်က့ၤလၢအဝဲသ့ၣ်အတၢ်အိၣ်မူတၢ်လဲၤခီဖျိန့ၣ် စီၤယိၤနါအပှၤကလုာ်သ့ၣ်တဖၣ်န့ၣ် ဘၣ်တၢ်မၤနၢၤမၤထးပာ်စၢၤအီၤလၢ ဝ့ၢ်နံၤနဝ့အပှၤကလုာ်သ့ၣ်တဖၣ်, စီၤယိၤနါတူၢ်တပှဲၤ တၢ်ဝဲန့ၣ်ပှၤကလုာ်အန့ဆၢၣ်သၢ, တၢ်လဲၤခီဖျိသ့ၣ်တဖၣ်အပူၤန့ၣ်ဒီး အဝဲတအဲၣ်ဒိးလဲၤအိၣ်, တအဲၣ်ဒိးလဲၤဘၣ်ဆၣ်သနာ်က့န့ၣ် အတၢ် ပမ့ၢ်ဘၣ်တဲန့ၣ် ပှၤယဲမ့ၢ်ဟးဂီၤဟးဂီၤဒၣ်ဝဲ, မၤနၢၤမၤထးဃာ်ယပှၤကလုာ်ထဲန့ၣ်ညါန့ၣ်, ဘၣ်ဆၣ် သးဝံၤအံၤဘၣ်နီၤ, သးဝံၤအဖီခိၣ်န့ၣ် ကစၢ်ယွၤန့ၣ် တမ့ၢ်ထဲလၢအဲၣ်ဒိး လဲၤမၢစီၤယိၤနါလဲၤတဲပှၤဝဲန့ၣ်ဘၣ်. အဲၣ်ဒိးလၢအဲၣ်ဒိးဘီနံၤစီၤယိၤနါအတၢ်ပာ်သူၣ်ပာ်သး, အဃိသတးန့ၣ် အဝဲကိးကဒါက့ၤဝဲဒၣ်, စီၤယိၤနါန့ၣ် ပမ့ၢ်ဘၣ်တဲန့ၣ် လၢခံန့ၣ် ကစၢ်ယွၤန့ၣ်နီၤ, ကစၢ်ယွၤသးကညီၤဝဲဒၣ်ဝ့ၢ်နံၤနဝ့ဝ့ၢ်ဖိရှဲအတၢ်ပီၢ်ယၢ်လီၤ, အဝဲတဲ ယသ့ၣ်ညါစဒီး, ကစၢ်ယွၤနကမၤဒ်န့ၣ်ယသ့ၣ်ညါကစီဒီး, စီၤယလဲၤသ့ၣ်နီၣ်တၢ် မနုၤတခါလဲၣ်န့ၣ် မုၢ်ဂၤတဂၤအီၤ, မုၢ်ဂၤတဂၤန့ၣ် တဲဝဲဒၣ် ကစၢ်ယွၤ, နမၤတၢ်သ့ယသ့ၣ်ညါ, နကမၤစ့ၢ်ကီးယသ့ၣ်ညါ, ဘၣ်ဆၣ်နမၤတၢ်ဃၢအံၤလီၤ ယတကၢ်နၤဧိၤ. စီၤတဘျီခီန့ၣ် ပဝဲပတၢ်လဲၤခီဖျိန့ၣ်ဒ်န့ၣ်ဘၣ်, ကစၢ်ယွၤမၤတၢ်သ့ ကစၢ်ယွၤကမၤပသ့ၣ်ညါဘၣ်ဆၣ်, စီၤယိၤနါလၢဖဲန့ၣ် ကွၢ်ဆၢၣ်မဲာ်ဘၣ်တၢ်ဒ်သိးန့ၣ်ဒီး ကစၢ်ယွၤ သူၣ်ကညီၤသးကညီၤဝ့ၢ်နံၤနဝ့ဖိတဘျီဃီန့ၣ် ယသ့ၣ်ညါ, နကမၤနသးဒ်န့ၣ်န့ၣ် ယသ့ၣ်ညါ နမ့ၢ်ကစၢ်ယွၤလၢအသူၣ်ကညီၤသးကညီၤနၤ, အဝဲန့ၣ်ဘၣ်မနုၤအဃိဘၣ်မၢယလဲၤတဲအဝဲသ့ၣ်လဲၣ်, ဘၣ်ဆၣ်ကစၢ်ယွၤသိၣ်က့ၤအီၤလၢမးတိဖိတထူၣ်, နမၤနမ့ၢ်သးလီၤကီ နလီၤကီမးတိဖိတထူၣ်လၢနတသူၣ်ဃာ်န့ၣ်ဘၣ်, လီၤညွံးလီၤဘဲတၢ်ကိၢ်တဘျီဃီ, တဘျီဃီအသူၣ်ဘၣ်ဒိအသးဘၣ်ထံး, ယဲ တၢ်ဝဲရှဲယတၢ်တ့ရှဲဘၣ်, ပှၤကညီရှဲ ကတုၤဆူတၢ်ဟးဂူာ်ဟးဂီၤန့ၣ် ယသးကလီၤဧါ. စီၤဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်လၢစီၤယိၤနါန့ၣ်စ့ၢ်ကီး အဝဲဘီက့ၤဝဲအသး, စီၤခိၣ်နၢ်တနီၤနီၤန့ၣ် အသးကကိးအီၤလီၤ, အသးတမုာ်ကအိၣ်အီၤလီၤ. ဘၣ်ဆၣ်သနာ်က့ ကစၢ်ယွၤဃုထၢအီၤလၢ ဃုာ်ဒီးဘၣ်နီၤ, ပှၤလၢကပိာ်အခံသ့ၣ်တဖၣ်မ့ၢ်ဂ့ၤ, အဝဲအနီၢ်ကစၢ်ဒၣ်မ့ၢ်န့ၣ် ကစၢ်ယွၤအသူၣ်အိၣ်အသးအိၣ်ဒီး ဃုထၢဒ်န့ၣ် အိၣ်ဝဲဒၣ်တကလုာ် ဒီးအဝဲန့ၣ် အသးဖျိး, အသးဖျိးတုၤဒၣ်လဲာ်န့ၣ် ပမ့ၢ်ဘၣ်တဲန့ၣ် အ pressure ထီၣ်တၢ်ထီၣ်ဘၣ်သးလီၤ. တဲဝဲဒၣ် ယိၤနါအဆၢဒိၣ် 4 အဆၢဖိ 8 န့ၣ်တဲဒၣ် ယသံန့ၣ်ဂ့ၤန့ၢ်ယမူတက့ၢ်လီၤဒီး အသးဖျိးတုၤဒၣ်လဲာ်ထဲန့ၣ်ညါ, ယမ့ၢ်သံဒီးဝံၤလီၤ, မ့ၢ်မနုၤဃိလဲၣ် ဂ့ၤနၤန့ၣ်ဒ်ယမူဒံးဘၣ်နီၤ. အန့ၣ်စီၤယိၤနါ ခံကလုာ်တကလုာ်အီၤန့ၣ် ပှၤလၢယွၤတိာ်ပာ်အီၤန့ၣ် အဝဲန့ၣ်စ့ၢ်ကီး လၢခံ ယွၤတိာ်ပာ်အီၤလၢအဖိသၣ်လံၤလံၤတချုးလၢအတ့လီၤပာ်လီၤဒံးဘၣ်. စီၤတနီၤနီၤန့ၣ်စ့ၢ်ကီး ပကထံၣ်ဘၣ်ဝဲဒၣ်လၢကစၢ်ယွၤဃုထၢထီၣ်ဝဲဒၣ်န့ၣ် ဒ်သိးဝံယံးရမံယၤ, ဝံယံးရမံယၤစ့ၢ်ကီး အဝဲလဲၤတဲဝဲဒၣ်လီၤဘၣ်နီၤ, အဝဲလဲၤတဲဝဲဒၣ် ကစၢ်ယွၤဧၢ, ယနီၢ်ဆံးဒံးဘၣ်, နပှၤဂီၢ်မုၢ်ဝဲအံၤ ယကဘၣ်မၤဒ်သိးလဲၣ်, ယမၤတဘူၣ်ဧိၤ ယမၤတဘၣ်ဧိၤ. ဘၣ်ဆၣ်ဖဲန့ၣ်တဘျီန့ၣ် ကစၢ်ယွၤပာ်ဖျါထီၣ်ဝဲဒၣ် တချုးလၢယတ့လီၤန့ၢ်နၤန့ၣ် အဝဲန့ၣ်ယတၢ်တိာ်အိၣ်ပာ်စၢၤ, ယတၢ်တိာ်အိၣ်ပာ်စၢၤ. ဒီးအဃိသတးန့ၣ် အဝဲဃုထၢဝဲဒၣ်, အဝဲန့ၣ်ဖျါကဒီးဝဲဒၣ်လၢထါစံးထီၣ်ပတြၢၤအယုၢ် 139 ညါပူၤနီၤ. ထါစံးထီၣ်ပတြၢၤအယုၢ် 139 အဆၢဖိ 16 ဘၣ်နီၤ, ဆၢဖိ 16 န့ၣ်, ယတၢ်တလိၣ်န့ၣ် နမဲာ်ထံးအီၤလီၤ. ဒီးဘၣ်ကွဲးအသးလၢနလံာ်ပူၤခဲလၢာ် မုၢ်နံၤတဖၣ်လၢအကကဲထီၣ်ဒီးတအိၣ်ဒံးဘၣ်နီတနံၤဘၣ်. မုၢ်နံၤတဖၣ်လၢအကကဲထီၣ်, စီၤအခဲအံၤစိပဂီၢ်န့ၣ် ခဲမုၢ်ဆ့ၣ်န့ၣ် မုၢ်နံၤလၢအကကဲထီၣ်ဘၣ်နီၤ. မုၢ်နံၤလၢအတအိၣ်ဒံးဘၣ်စံးတၢ်န့ၣ် တချုးလၢပအိၣ်ဖျဲၣ်ရှဲန့ၣ်ဒုး လၢပဂီၢ်န့ၣ် မုၢ်နံၤတအိၣ်ဒံးဘၣ်ဘၣ်နီၤ. စီၤဖဲန့ၣ် အဆၢကတီၢ်ဒၣ်လဲာ်န့ၣ် ကစၢ်ယွၤန့ၣ်တဲဝဲဒၣ် ယတၢ်တလိၣ် ဒ်သိးပဝဲကိးဒံနီၢ်ဂၤဒဲးလီၤ. ပကကဲထီၣ်ဘၣ်ပှၤကူပှၤကညီဖိတဂၤအဆၢကတီၢ်န့ၣ် မ့ၢ်ဝဲဒၣ် ပမိၢ်ပပၢ်အချံအသၣ်ဖိပၢ်ဖိဒီး ပကဲထီၣ်ဒၣ် ပစးထီၣ်ဒၣ် သွံၣ်ကိၣ်လိၣ်ဖိတကလုာ်လီၤ. သွံၣ်ကိၣ်လိၣ်ဖိတကလုာ်ဒၣ်လဲာ်န့ၣ် အဝဲန့ၣ်ကစၢ်ယွၤသ့ၣ်ညါဝဲ, ဒီးယတၢ်တလိၣ်ဖိန့ၣ် ကစၢ်ယွၤအံးထွဲ အနါစ့တအိၣ်ဘၣ် အခိၣ်တအိၣ်ဘၣ် အစုတအိၣ်ဘၣ် တၢ်ဝဲန့ၣ်ဖိတလိၣ်ဒၣ်လဲာ်န့ၣ် ကစၢ်ယွၤတိာ်ပာ်ဃာ်ဝဲဒၣ် အဝဲန့ၣ်မ့ၢ်ဝဲဒၣ်လၢ ဝံယံးရမံယၤခိၣ်နၢ်ဒ်န့ၣ်တကလုာ်လၢကစၢ်ယွၤဃုထၢဝဲဒၣ်န့ၣ်လီၤ. လၢခံတခါန့ၣ်ဒုး ကစၢ်ယွၤဃုထၢဝဲဒၣ်န့ၣ် အဝဲန့ၣ် အဝဲ train ဘၣ်စၢၤဝဲဒၣ် မၤလိနဲၣ်ယူၤဘၣ်စၢၤဝဲဒၣ်, မၤလိနဲၣ်ယူၤဘၣ်စၢၤဝဲဒၣ်လၢတချုးဟ့ၣ်လီၤမူဒါ, အဝဲန့ၣ်ပှၤဒ်လဲၣ်တကလုာ်လဲၣ်န့ၣ် မတၤစၢ်မံၤလဲၣ်န့ၣ် စီၤမိၤၡ့ စီၤမိၤၡ့အတၢ်အိၣ်မူ လၢနီၢ်ပူၤအနံၣ် 40, ဒီးလၢခံဘၣ်ကွၢ်ဝဲဒၣ်အမံၤပှၢ်အသိအမဲာ်တလဲလဲပှၢ်မုၢ်ကနၢအနံၣ် 40, ဝံၤဒီးအခီပညီန့ၣ် အဝဲအတၢ်လဲၤခီဖျိလၢအမ့ၢ် စီၤပၤအဖိခွါတဂၤ, ဘၣ်ဃးဒီးတၢ်ဒုးသူၣ်ဒုးသံၣ်မ့ၢ်ဂ့ၤ, ဘၣ်ဃးဒီးထံဂ့ၢ်ကီၢ်ဂ့ၢ်မ့ၢ်ဂ့ၤ အတၢ်သ့ၣ်ညါနၢ်ပၢၢ်, ဖဲအံၤတခီန့ၣ် ယ့ၣ်ခၣ်မ့ၢ်ခၣ်အတၢ်သ့ၣ်ညါနၢ်ပၢၢ်, အဝဲန့ၣ်အဖီခိၣ်န့ၣ် ကစၢ်ယွၤဃုထၢအီၤလၢကဘၣ်လဲၤထံၣ်လိာ်သး, အဝဲန့ၣ်မ့ၢ်တသ့ၣ်ညါပာ်စၢၤဝဲဒၣ်လၢ ထံဂ့ၢ်ကီၢ်ဂ့ၢ်အတၢ်အိၣ်သးန့ၣ် ကလဲၤထံၣ်လိာ်သးလၢစီၤပၤအဂီၢ်န့ၣ် လၢအဂီၢ်န့ၣ်တမ့ၢ်တၢ်အညီ, ဘၣ်ဆၣ်သနာ်က့ အဝဲဒိၣ်ထီၣ်ဒၣ်လၢနီၢ်ပူၤလီၤ, ကဒိတၢ်လၢစီၤပၤဝဲန့ၣ်လီၤ. ဒီးလၢခံအီၤန့ၣ် ဘၣ်ထုးထီၣ်ကွံာ်ဝဲဒၣ်ယွၤအပှၤဂီၢ်မုၢ်လၢပှၢ်မုၢ်ကနၢဝဲန့ၣ်လီၤ. အဝဲန့ၣ်ကစၢ်ယွၤကတဲာ်ကတီၤဆိပာ်စၢၤ, တဘျီတခီၣ်ပတသ့ၣ်ညါအီၤ, ပတသ့ၣ်ညါအဆၢကတီၢ် ပတၢ်အိၣ်မူလဲၤခီဖျိဝံၤမး ပဟံးန့ၢ်မူဒါအဆၢကတီၢ်မး ပသ့ၣ်ညါအီၤ, တၢ်ဝဲအံၤကစၢ်ယွၤ နဲၣ်ယူၤသိၣ်လိပှၤပာ်စၢၤလီၤမးလဲၣ်. ဒ်သိးယနီၢ်ကစၢ်ဒၣ်ယဲဘၣ်နီၤ, ယသးဒုးကအိၣ် ယအိၣ်ဃုထၢ, တၢ်လၢယအိၣ်ဃုထၢန့ၣ် ယစးထီၣ်သိၣ်လိ Sunday School လံ, ခီဖျိလၢပဝဲခိဘၣ်နီၤ, ခိ တၢ်အိၣ်ဖှိၣ်အတၢ်လိၣ်အဖီခိၣ်န့ၣ် ဃုထၢဖိန့ၣ် ယစးသိၣ်လိ Sunday School, ယပုၢ်ရှဲဒုးကအိၣ်ဒၣ် လွံၢ်တီဖိ သၢတီဖိ ခံတီဖိ အဒိအဒိ, အဝဲန့ၣ်ယတသ့ၣ်ညါဘၣ် ဘၣ်ဆၣ်တၢ်အိၣ်ဖီခိၣ်န့ၣ် ယသိၣ်လိ, ဝံၤအလီၢ်ခံန့ၣ် ယဟဲတုၤလံာ်စီဆှံကၠိ, န့ၣ်အခဲအံၤယနီၢ်ကစၢ်ဒၣ်ဝဲ ပကၠိ Sunday School န့ၣ်စ့ၢ်ကီး ယသိၣ်လိစၢၤ, ဒီးဖဲန့ၣ်ယထံၣ်ဘၣ်ဝဲဒၣ် ယဲဒုးယတမ့ၢ် RE အ line ဘၣ်ဆၣ်သနာ်က့ ယသိၣ်လိစၢၤ, ဖဲန့ၣ်ကတည်းကန့ၣ် ကစၢ်ယွၤဟ့ၣ်ခွဲးဟ့ၣ်ယာ်ဒီး train ဃာ်ယၤပာ်စၢၤလၢ ယကသိၣ်လိ Sunday School, အဝဲန့ၣ်လၢခံမးဒီးယပာ်သူၣ်ပာ်သးက့ၤ, စီၤတၢ်အိၣ်မူဒ်န့ၣ်စ့ၢ်မး, ဒီးပမ့ၢ်ကွၢ်က့ၤလၢစီၤဒၤဝံး, အဝဲန့ၣ်စ့ၢ်ကီး ကစၢ်ယွၤ train ပာ်စၢၤဝဲဒၣ်လၢ ကွၢ်သိ ပှၤကွၢ်သိ, ပကွၢ်သိအဆၢကတီၢ်န့ၣ် အဝဲန့ၣ်ဘၣ်ကွၢ်ဝဲဒၣ်အသိတဖၣ်လၢအမ့ၢ်တၤသူမ့ၢ်ဂ့ၤ, ဘီၣ်သိၣ်မ့ၢ်ဂ့ၤ, ခ့ယုၢ်မ့ၢ်ဂ့ၤ မ့ၢ်ဟဲန့ၣ် အဝဲဘၣ်ဒီဒၣ်, အဝဲန့ၣ်အဖီခိၣ်န့ၣ် အဒုၣ်အဒါလၢ တၢ်မံလၢ် အရၢအစၢၣ်သ့ၣ်တဖၣ်အဖီခိၣ်န့ၣ် အဝဲအတၢ်လဲၤခီဖျိအိၣ်ပာ်စၢၤ, အဃိသတးန့ၣ် လဲၤတုၤဝဲဒၣ်လၢ ကၤလယါအမဲာ်ညါန့ၣ် လၢအဂီၢ်န့ၣ် အဝဲန့ၣ် ထံၣ်ဝဲဒၣ်လၢတၢ်မံလၢ်လီၤ. တၢ်မံလၢ်လီၤ. ဘၣ်မနုၤဃိလဲၣ်လၢ ပှၤလၢအတသ့ၣ်ညါကစၢ်ယွၤ, ပှၤလၢအဆိၣ်တၢ်ထူးတၢ်ကစၢ်ယွၤ, ပှၤလၢအတဲဟးဂီၤအံၣ်စရ့လး, ဒါတၢ်ဒီးအံၣ်စရ့လးန့ၣ် လၢအမဲာ်ညါန့ၣ်အိၣ်ဒၣ် ဆၣ်ဖိကီၢ်ဖိဖးဒိၣ်တဒုလီၤ. အဃိသတးန့ၣ် အဝဲဒုၣ်တၢ်, ဒုၣ်တၢ်ဝဲလၢကစၢ်ယွၤအဂံၢ်အဘါ, တကးဒံးဘၣ်အမဲာ်ညါန့ၣ် အတၢ်အိၣ်မူန့ၣ် ပှၤကွၢ်သိအဆၢကတီၢ်န့ၣ် အဝဲအတၢ်အဲၣ်လၢအသိအဖီခိၣ်န့ၣ်အိၣ်ဒ်သိးလဲၣ်. စးအသိဖိရှဲန့ၣ် ကအီၣ်ဘၣ်အီဘၣ်, အသိဖိရှဲန့ၣ် ကမံဘၣ် ကပူၤဖျဲးဘၣ် လၢခါန့ၣ် တၢ်မံလၢ်သ့ၣ်တဖၣ်, ဒီးတကးဒံးဘၣ်အမဲာ်ညါ အသိဖိရှဲမံမံအဆၢကတီၢ်န့ၣ် အဝဲဒ့နံၤဝဲတနၤ, စးအဝဲတၢ်ပာ်သူၣ်ပာ်သးန့ၣ် အတၢ်အဲၣ်လၢအသိဖိရှဲန့ၣ် အိၣ်ဝဲဒၣ်အလၢပှဲၤအဃိသတးန့ၣ် ကစၢ်ယွၤသ့ၣ်ညါဝဲဒၣ်လၢ အဝဲတၢ်ပာ်သူၣ်ပာ်သးဝဲအံၤန့ၣ် မ့ၢ်ပၢက့ၤယပှၤဂီၢ်မုၢ် ယသိဖိလၢအမ့ၢ်အံၣ်စရ့လးတဂီၤန့ၣ်, ပှၤအံၣ်စရ့လးတဂီၤန့ၣ် ကအိၣ်ဒီးတၢ်အဲၣ်တၢ်ကွံန့ၣ် ကစၢ်ယွၤသ့ၣ်ညါ. အဃိသတးန့ၣ် ကစၢ်ယွၤဟ့ၣ်ခွဲးဟ့ၣ်ယာ်အီၤ, ဒီးအနီၢ်ကစၢ်ဒၣ်ဝဲန့ၣ် ကစၢ်ယွၤသိၣ်လိနဲၣ်ယူၤ train ဘၣ်စၢၤအီၤလၢ အဝဲကကဲထီၣ်ဝဲဒၣ် ပှၤအံၣ်စရ့လးအစီၤပၤလၢအမ့ၢ် ပှၤလၢအကွၢ်က့ၤ ပှၤအံၣ်စရ့လးအသိဖိသ့ၣ်တဖၣ်. ဒီးပမ့ၢ်ကွၢ်န့ၣ်စ့ၢ်ကီး အဝဲအံၤန့ၣ် တၢ်ဂံၢ်စၢ်ဘါစၢ်ဒုးအိၣ်, တၢ်ဂံၢ်စၢ်ဘါစၢ်န့ၣ် ပမ့ၢ်ကွၢ်က့ၤန့ၣ် စီၤမိၤၡ့စ့ၢ်ကီး အတၢ်ဂံၢ်စၢ်ဘါစၢ်လၢအဝဲအဲၣ်ဘၣ်အပှၤကလုာ်အဃိသတး လဲၤမၤသံဘၣ်ပှၤအဲၤကူပတူး, စး ဖဲန့ၣ်အဖီခိၣ်န့ၣ် တၢ်ဂံၢ်စၢ်ဘါစၢ်အဖီခိၣ်န့ၣ် ပကထံၣ်ဘၣ်ဝဲဒၣ်လၢ ဖဲလၢအဝဲသံအဆၢကတီၢ်ဘၣ်နီၤ, အဝဲသံအဆၢကတီၢ်န့ၣ် အစိၣ်န့ၣ် တၢ်ဂ့ၢ်ကဲထီၣ်မနုၤလဲၣ်န့ၣ် မုၣ်ကီၤလံၢ်အသးလီၤ. သးလီဝဲဒၣ်အဃိသတးန့ၣ် ယူဒၤနီၤ, လံာ်ယူဒၤအဆၢဒိၣ် 1 အိၣ်ဒၣ်တဆၢလီၤနီၤ, အဆၢဖိ 9 န့ၣ်ပာ်ဖျါထီၣ်ဝဲဒၣ်, ဘၣ်ဆၣ်ဒီးတုၤအကလူးအခိၣ်စီၤမံးက့လးတဂၤ တဲလိာ်ဃိလိာ်အသးဒီးမုၣ်ကီၤလံၢ်, ဒီးဂ့ၢ်လိာ်ဘှီလိာ်အသးလၢစီၤမိၤၡ့အစိာ်အဂ့ၢ်အကျိၤဒီး, ပာ်တၢ်ကမၣ်ဒုၣ်ဒွဲၣ်လၢအလိၤတဘူၣ်ဘၣ်. ဆိုတော့ အဝဲန့ၣ် ပှၤလံာ်ဘၣ်ကူၣ်ဘၣ်ကူၣ်သ့တနီၤနီၤတဲဝဲဒၣ်လၢ မုၣ်ကီၤလံၢ်န့ၣ် တဲဝဲဒၣ်လၢ တၢ်လၢစီၤမိၤၡ့န့ၣ်လုၢ်သၢသမါ, ပှၤမၤသံတၢ်အဃိသတးန့ၣ် အစိာ်ဝဲအံၤန့ၣ် ယကဘၣ်မၤန့ၢ် အဝဲ, ဘၣ်ဆၣ်သနာ်က့ စီၤမိၤၡ့န့ၣ် မ့ၢ်ယွၤအပှၤဃုထၢ, ကစၢ်ယွၤအဲၣ်အီၤ, ကစၢ်ယွၤသူအီၤ, ဒီးတၢ်ဖံးတၢ်မၤ ဒီးတပယူာ်ဃီန့ၣ်သူအီၤဒီး ဖဲအံၤန့ၣ်စ့ၢ်ကီး ကလူးအခိၣ်နီၤ, မူခိၣ်ကလူးအခိၣ်လၢအမ့ၢ်မံးက့လးဟဲလီၤဝဲဒၣ်, ဖဲန့ၣ်အဝဲသ့ၣ်တဲလိာ်ဃိလိာ်အံၣ်လိာ်ဝးလိာ်အသးဝံၤဒီး ဖဲန့ၣ်န့ၣ် ပနၢ်ပၢၢ်ဝဲဒၣ်လၢ မူခိၣ်ကလူးအခိၣ်ဝဲအံၤန့ၣ် မၤဟးဂီၤကွံာ် စီၤဒၤဝံးအစိာ်, အဃိသတးန့ၣ် ပှၤတထံၣ်န့ၢ်ဘၣ် စီၤမိၤၡ့အစိာ်, အဃိသတးန့ၣ် ပှၤတထံၣ်န့ၢ်ဘၣ် စီၤမိၤၡ့အတၢ်သွၣ်ခိၣ်ဘၣ်, အစိာ်ဘၣ်ဘၣ်နီၤ. ဆိုတော့ ဖဲန့ၣ်န့ၣ် အဃိသတးဒီး တဘျီတခီၣ်န့ၣ် ပတၢ်ဂံၢ်စၢ်ဘါစၢ်အပူၤန့ၣ် မုၣ်ကီၤလံၢ်န့ၣ် ဟံးန့ၢ်တၢ်ခွဲးတၢ်ယာ် ဒီး blame ပှၤ, ပာ်ဒ့ၣ်ပာ်ကမၣ်ပှၤ, နၤန့ၣ်ဒ်အံၤဒ်အံၤဒ်အံၤလီၤ. ဘၣ်ဆၣ်သနာ်က့န့ၣ် ပကထံၣ်ဘၣ်ဝဲဒၣ်လၢ ကစၢ်ယွၤအနီၢ်ကစၢ်ဒၣ်ဝဲ အဲၣ်ဝဲအခိၣ်အနၢ်လၢအပှၤဃုထၢအီၤ, ဒီးပမ့ၢ်ကွၢ်က့ၤန့ၣ်စ့ၢ်ကီး စီၤဒၤဝံးနာ်က့ မ့ၢ်ပှၤလၢအမၤကမၣ်, မၤကမၣ်ဘၣ်ဝဲဒၣ် စီၤအူရံယၤအမါ, ဆိုတော့ ဖဲန့ၣ်န့ၣ် ပှၤတဲဝဲဒၣ်ဘၣ်နီၤ, ပှၤတဲဝဲဒၣ် အဝဲဟးဒီး အဝဲဟးအဆၢကတီၢ်န့ၣ် ထံၣ်ဝဲဒၣ်နီၢ်ဘၤသၡ့ဘါလုၢ်ထံဒီး နလုၢ်ထံဒီးကဲဟးဒီး အဝဲအိၣ်လၢတၢ်ဖီခိၣ်ဟးဒီး ဟးတမ့ၢ်, အဝဲကွၢ်ဝဲဒၣ် second look, ကွၢ်လီၤတံၢ်ဝဲဒၣ်, ကွၢ်လီၤတံၢ်ဝဲဒၣ်ဖဲန့ၣ်အဆၢကတီၢ်န့ၣ် တၢ်သူၣ်လီၤသးကွံလီၤဘၣ်ဘၣ်နီၤ. ဆိုတော့ ဖဲန့ၣ်ပှၤတဲဝဲဒၣ်လၢ တဘျီတခီၣ်ပတၢ်အိၣ်မူန့ၣ် ပလဲၤတၢ် ပလဲၤတၢ်, တၢ်လၢပလဲၤတၢ်လၢတၢ်တဂ့ၤတဘၣ် တၢ်လ့ပစီအကျါန့ၣ် တဘၣ်ကွၢ်ကဒါက့ၤခံဘျီတဂ့ၤ. ပမ့ၢ်ကွၢ်ကဒါက့ၤခံဘျီ ပမ့ၢ်လဲၤမၤထီၣ်ဘၣ် ဒ်သိးန့ၣ်န့ၣ် ကဲထီၣ်ဝဲဒၣ် တၢ်ကီတၢ်ခဲလၢပဂီၢ်သ့. ပမ့ၢ်ကွၢ်က့ၤန့ၣ် လၢပဝဲခိၣ်နၢ်သ့ၣ်တဖၣ်ကအိၣ်ဒီးတၢ်ဂံၢ်စၢ်ဘါစၢ်လီၤ. ဒီးဘၣ်ဆၣ်သနာ်က့န့ၣ် ပကဘၣ်ဆီၣ်ထွဲမၤစၢၤအဝဲသ့ၣ်မ့ၢ်လၢကစၢ်ယွၤဃုထၢအဝဲသ့ၣ်န့ၣ်လီၤ. ဆိုတော့ ပဝဲသ့ၣ်တဖၣ်စ့ၢ်ကီး မုၢ်တနံၤပကကဲထီၣ်စ့ၢ်ကီးခိၣ်နၢ်လီၤ. အဃိသတး ယကကဲထီၣ်ခိၣ်နၢ်အဃိသတးန့ၣ် ယတၢ်ဂံၢ်စၢ်ဘါစၢ်တအိၣ်ဘၣ်န့ၣ် မတၤမးတဲတသ့ဘၣ်မ့ၢ်နီၤ. လီၤဆီဒၣ်တၢ်ခိၣ်နၢ်အခဲအံၤန့ၣ် သးပ့ၤနီၣ်တၢ်သ့, သးပ့ၤနီၣ်တၢ်သ့, ဆိုတော့ သးပ့ၤနီၣ်တၢ်ဆူၣ်, သးပ့ၤနီၣ်တဘျီဃီ အန့ၣ် ဖဲန့ၣ်အဆၢကတီၢ်န့ၣ် ပဝဲလၢအမ့ၢ် supporter သ့ၣ်တဖၣ်န့ၣ် ပှၤလၢအမၤစၢၤတၢ်သ့ၣ်တဖၣ်န့ၣ် ပဘၣ်ဟ့ၣ်မၤစၢၤအီၤ. ဒီးပမ့ၢ်ကွၢ်န့ၣ် တၢ်စံးဝဲဒၣ်တဘျီန့ၣ်ဒီး professor ဘၣ်နီၤ, professor သၢဂၤန့ၣ် ကတိၤတၢ်, ကတိၤတၢ်ဒီး အဝဲသ့ၣ်ကလဲၤဝဲဒၣ်ဆူ လ့ၣ်မ့ၣ်အူသန့, ကဘၣ်လဲၤဒၣ်လ့ၣ်မ့ၣ်အူသန့ဒီး ကတိၤန့ၣ် ကတိၤမတၤအဂ့ၢ်လဲၣ်န့ၣ် ကတိၤဝဲဒၣ် Einstein အဂ့ၢ်, Einstein အဂ့ၢ်တဘျီ ကတိၤဒီး ကတိၤဒီးနံၤဘၣ်ဝဲဘၣ်နီၤ, နံၤဘၣ်တၢ်, ဒီး Einstein န့ၣ်ဒီး ဖးလံာ်ဒီး ဖးလံာ်ဒီး အသးမံအီဖိအီၤန့ၣ် အဲၣ်ဒိးနုာ်လီၤဒီး ဘၣ်အီလီၤန့ၣ် အပဲတြီဖိဒီး အသးမံအီဟဲနုာ်လီၤ, ဒီးတၢ်က့ပ့ဃာ်ဝဲဒီး က့ဖးလံာ်, က့ဖးလံာ်ဝံၤဒီး သးမံအီအဆံးတဒူၣ်ဧါလဲၣ်, အဲၣ်ဒိးနုာ်လီၤဧါဒီး ဘၣ်က့အီလီၤန့ၢ်အီၤဒီး လၢခံသးပ့တကါဝံၤဒီး လၢခံဒီးအသးမံအီအဲၣ်ဒိးထွါလီၤ, မၤတဘျီဘျီ ခံဘျီဘျီ သၢဘျီဘျီဒီး တၢ်ဝဲယၤဒုး ယဖးလံာ်တကတၢၢ်လၢ အိၣ်တဘျီဃီမၤဝဲဒ်သိးလဲၣ်န့ၣ် အပဲတြီဖိန့ၣ်ဒီး မၤထူၣ်ဖျိးဃာ်န့ၢ်အပူၤ အဒိၣ်တပူၤ သးမံအီအဒိၣ်အဂီၢ်ဒီး န့ၣ်မၤထူၣ်ဖျိးန့ၢ်အီၤအဆံးတပူၤ သးမံအီအဆံးအဂီၢ်ဒီး အဒိန့ၣ်သးမံအီအဆံးန့ၣ် မ့ၢ်နုာ်လီၤလၢအပူၤအဒိၣ်တပူၤဒီးသ့အီၤလီၤဘၣ်. ဘၣ်ဆၣ် Einstein ဒွးဝဲဒၣ် အဒိၣ်တပူၤန့ၣ် သးမံအီအဒိၣ်အဂီၢ်, အဆံးတပူၤန့ၣ် သးမံအီအဆံးအဂီၢ်ဒီး အဝဲ professor သၢဂၤန့ၣ် ကတိၤဒီးနံၤဒီးလဲၤ တုၤလၢကဘီယူၤ တုၤလၢလ့ၣ်မ့ၣ်အူသန့တဘျီ ဘၣ်လၢလ့ၣ်မ့ၣ်အူအီၤကလဲၤတၢ်တဘျီ ပှၤဃ့ၢ်ထီၣ်, ဃ့ၢ်ထီၣ်ဒီး အတဂၤအိၣ်တ့ၢ်, အတဂၤအိၣ်တ့ၢ်တဘျီ လ့ၣ်မ့ၣ်အူပှၤဘၣ်မူဘၣ်ဒါတဲ အီသရၣ်, တဘၣ်ကိၢ်တဂ့ၤဒီး တတီဒိၣ်န့ၣ်ဒုး ဆူမဲာ်ညါ 5 မံးနံးန့ၣ် အသီတခိၣ်ကဟဲဒီး အဝဲတဲတမ့ၢ်ဧိၤဒီး ပှၤလၢအဃ့ၢ်ထီၣ်ခံဂၤန့ၣ် အနီၢ်နီၢ်န့ၣ် ဟဲရှဲယၤဒီး ပှၤလၢကလဲၤတၢ်အီၤန့ၣ် ယၤ, ယကဘၣ်လဲၤဒီး ယကဘၣ်လဲၤသိၣ်လိတၢ် ယဘၣ်လဲၤဟ့ၣ်တၢ်သိၣ်လိ, ဆိုတော့ သးပ့ၤနီၣ်ဘၣ်နီၤ, ပှၤလၢအသးပ့ၤနီၣ်ခံဂၤန့ၣ် ထီၣ်ပီၣ်ကပီၤကနၣ် လ့ၣ်မ့ၣ်အူအဆံး, ဆိုတော့ တဘျီတခီၣ်န့ၣ် ပထံၣ်ဘၣ်ဝဲဒၣ်ဒ်သိးန့ၣ်ဘၣ်နီၤ, ဆိုတော့ ပသးပ့ၤနီၣ်တၢ် အဲၣ်ဒိးတဲန့ၣ် တၢ်ဂံၢ်စၢ်ဘါစၢ်ယဲအိၣ်ဝဲဒၣ်, အဃိသတးန့ၣ် ပကဘၣ်နၢ်ပၢၢ် ဒီးပကဘၣ်မၤသကိးတၢ်လီၤ. ဒီးမၢကၢၢ်နာ်က့န့ၣ် ပဟဲ ထိၣ်သရၣ်မုၣ်ဘၣ်စိၤဝါန့ၣ်ထံၣ်ယၤ, တမ့ၢ်ဧၢ ယသးကတဲနၤအိၣ်တခါ အကါဒိၣ်, ယတဲ ဖဲန့ၣ်ဒီး ယတဲပျး တၢ်ဖံးတၢ်မၤကၠိအဂ့ၢ် ပကဘၣ်မၤတၢ်ဝံၤ, တၢ်ဝဲန့ၣ်တမ့ၢ်ဧိၤ ဘၣ်ဆၣ်ဒုးကၠိအတၢ်မၤလီၤ အကါဒိၣ်, ဒီးယတဲအီၤ မုၢ်ထူၣ်တၢ်ဘါ, မုၢ်ထူၣ်တၢ်ဘါလၢကၠိန့ၣ် အဝဲကဘၣ်ဟံးန့ၢ်တၢ်ရဲၣ်တၢ်ကျဲၤန့ၣ် ဒီး အဝဲသ့ၣ်နီၣ်တၢ် အဝဲသးပ့ၤနီၣ်တၢ်ဘၣ်နီၤ, စရီပဝဲသ့ၣ်တဖၣ်တဘျီဃီ ပသးပ့ၤနီၣ်တၢ်ဘၣ်နီၤ, တၢ်မၤအါသးပ့ၤနီၣ်တၢ်န့ၣ် ပဘၣ်ဆီၣ်ထွဲမၤစၢၤတၢ်ဂံၢ်စၢ်ဘါစၢ်အိၣ်, တဘျီန့ၣ်ဒီး engineer တဂၤဘၣ်, engineer တဂၤန့ၣ် ဖျဲးဒိၣ်မးလီၤ, အဝဲန့ၣ်မံၤဟူသၣ်ဖျါ, ဘၣ်ဆၣ်သနာ်က့န့ၣ်ဒီး အဝဲဘီတၢ်တၢ်ခါဝံၤဒီး ပှၤထူးလီၤတၢ်မၤဒီး, ဘၣ်မနုၤဃိလဲၣ်, ဘၣ်အဝဲဘီတၢ်မနုၤလဲၣ်, အဝဲဘီတၢ်ဟးလီၤဒီး, အဝဲဘီတၢ်ဟးလီၤဒီး ဘၣ်မနုၤဃိပှၤဘၣ်ထူးလီၤတၢ်မၤ, တၢ်ဟးလီၤန့ၣ် ကးဃာ်ဝဲဒၣ်လၢ မှန် န့ၣ်, မှန် ဆိုတော့ တၢ်ဟးလီၤပှၤမ့ၢ်ကးဃာ်လၢ မှန် ဒုး ပှၤထီၣ်တသ့လၢပှၤထူးလီၤတၢ်မၤစၢ်န့ၣ်လီၤ. တဘျီတခီၣ်န့ၣ်မ့ၢ်နီၤ ဖျဲးဝဲဒၣ်ဘၣ်ဆၣ်သနာ်က့ အဝဲသ့ၣ်မၤဒၣ်ဝဲန့ၣ် တၢ်ဂံၢ်စၢ်ဘါစၢ်အိၣ်. အဃိသတး ပဝဲသ့ၣ်တဖၣ် ကိးဒံနီၢ်ဂၤဒဲးဒုး မ့ၢ်ဝဲဒၣ်ယွၤပှၤဃုထၢ, တဂၤဒီးတဂၤဒုး ပလီၢ်ပလၤ ပမူပဒါဒုး တဒ်သိးလိာ်သးဘၣ်. ပတၢ်ဂံၢ်စၢ်ဘါစၢ်ကအိၣ်, ဘၣ်ဆၣ်သနာ်က့န့ၣ် ပကလဲၤတၢ်လၢကစၢ်ယွၤအဂံၢ်အဘါလီၤ. တမ့ၢ်ထဲပတၢ်ဂံၢ်တၢ်ဘါဘၣ်, တမ့ၢ်လၢပတၢ်သ့ၣ်ညါနၢ်ပၢၢ်ဘၣ်, ဒီးပကလဲၤသကိးဝဲဒၣ်လၢ ကစၢ်ယွၤအတၢ်ဖံးတၢ်မၤအပူၤန့ၣ်လီၤ. တၢ်ဘျုး.